ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒုမုၢ်ဒုခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးဒံနီၢ်ဂၤဒဲးတက့ၢ်န့ၣ်, မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဒိတဲဝဲဒၣ်တၢ်ကစီၣ်ဖိဒုး ကိးဝဲဒၣ်တခါခံခါန့ၣ်လီၤ. အဝဲ တၢ်ကစီၣ်တၢတၢတခါန့ၣ် အဝဲပယီၤသုးကျိၤ လၢအထိဝဲဒၣ်သုးက့ယဲၢ်န့ၣ် ထိဝဲဒၣ်တန့ၢ်လၢၤဘၣ်, ဒီးအပှၤသံဝဲလွံၢ်ဂၤ, ဒီးဘၣ်ဒိဝဲဒၣ်ဃိးဂၤန့ၣ်လီၤ. ဒီးဂုၤကၤခံ တၢ်ဂ့ၢ်တၢ်ကျိၤတၢတၢတခါ, ဒီးဆူညါတခါန့ၣ် အဝဲ ပယီၤအသုး ဒီး ဘိၣ်ဘံၣ်အပှၤလၢသုးက့တၢဟီၣ်ကဝီၤန့ၣ် ဆီလီၤဝဲဒၣ် အဂ့ၢ် ပကတဲလဲၣ်န့ၣ် တၢ်သမံသမိးအလီၢ် လၢကဃ့ဝဲဒၣ်တၢ်ခိတၢ်သွဲအဂီၢ်န့ၣ်လီၤ. တခါ ဒီးဆူညါတခါန့ၣ် အဝဲပယီၤအသုး လၢရၢၢ်ခၢၣ်အဟီၣ်ကဝီၤပူၤန့ၣ် ထိဝဲဒၣ်သုးကျိၤ ဒီးက့ၤတီက့ၤအပှၤလၢကါကၠိၣ်, ခီပညီကါန့ၣ် က့ၤတီက့ၤအပှၤသၢကါ လၢတၢ်သံထီၣ်ပိာ်ထီၣ်နၢအုၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲကရံၣ်နံၣ်ကီၢ်ခဲအံၤ ဖရူစိန့ၣ် ပယီၤသုးတုၤထီၣ်ဝဲဒၣ်ကါခိၣ် 50 ဒီးထိဝဲဒၣ်သုးကျိၤန့ၣ် လၢဖရူစိမုၢ်ထီၣ် ဖရူစိမုၢ်နုာ် တၢ်ဒုးတၢ်ယၤဆူၣ်ဝဲဒၣ်ကိးမုၢ်နံၤဒဲးလီၤ. ဒီးပှၤသုးဖိသံၣ်ဖိ ဒူဖိသဝီဖိသ့ၣ်တဖၣ် ဘၣ်ဂုၤထီၣ်ကစီၣ်ကွံာ်အသးန့ၣ်လီၤ. တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ် သုးခိၣ်ထိမၠါန့ၣ် အတၢ်စံးတၢ်ကတိၤလၢအက့ၤယီၢ်လီၤက့ၤဝဲဒၣ် ရၢၢ်ခၢၣ်ကီၢ်အပူၤန့ၣ်လီၤ. ဒီးဆူညါတခါန့ၣ် နေတိုး လဲၤစးဝဲဒၣ် အံၣ်စရ့လးလဲၤစးဝဲဒၣ်နေတိုး, sorry, အဝဲန့ၣ် Russia လဲၤစးထီၣ်ဝဲဒၣ်နေတိုးဒီးနေတိုး ဂဲၤဆၢထၢၣ်က့ၤန့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤသ့ၣ်တဖၣ်, ဒီးတၢ်ကစီၣ်အဂုၤအဂၤစ့ၢ်ကီးန့ၣ် ကပာ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်လၢ KIC အပူၤလီၤ. အဝဲ ပယီၤအသုး လၢအအိၣ်ဝဲဒၣ်လၢကမါမီၢ်ကတၢၢ်တံၢ်ဒီး အဝဲန့ၣ်န့ၣ် မ့ၢ်ကွၢ်ကဒါက့ၤဒ်သိး ဖုကျၢၤဒိၣ်မ့ၢ်နီၤ, ဖုကျၢၤဒိၣ်ပှၤသံကွၢ်ဒီး ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ဘၣ်ထွဲဘၣ်ဃးလၢ ပကတဲလဲၣ်န့ၣ် ဘၣ်ထွဲဘၣ်ဃးလၢ ခီပညီဘၣ်ထွဲဘၣ်ဃးလၢ သုးက့ယဲၢ်အပူၤ လၢပယီၤဗျူဟာဒိၣ်ကတၢၢ်လၢအမ့ၢ်ဝဲဒၣ် ပကတဲဖးပိာ်န့ၣ် မ့ၢ်ဝဲဒၣ်စခါလၢအမါခးစခါလၢအဗျူဟာန့ၣ်, ဒီးပှၤထီၣ်ဝဲဒုးဖးယံာ်လံ ဒီးတန့ၢ်ဒံးဘၣ် အိၣ်ဝဲဒၣ်တနံၣ်ဘျဲၣ် ခံနံၣ်ထီၣ်လံ ဒီးတန့ၢ်ဒံးဘၣ်, ဘူးအိၣ်ထီၣ်ခံနံၣ်ဃၣ်ဃၣ်လံ မ့ၢ်တုၤလၢလါမၢ်ၡးလါအ့ဖြ့ၣ်အကိာ်ဒီးခံနံၣ်လံ, ဒီးပယီၤန့ၣ်ပှၤပ့ဃာ်အီၤဒ်န့ၣ်အဃိသတးဒီး အဝဲထီၣ်ဝဲ ခီပညီန့ၣ် ကဟးထီၣ်ဒီးဟးထီၣ်ဝဲတန့ၢ်လၢၤဘၣ်, ဒီးတၢ်ကီတၢ်ခဲအိၣ်ဝဲဒၣ်, ဒီးပယီၤသုးဃီန့ၣ် ပာ်ဖှိၣ်ထီၣ်လိာ်အသးဒီး BGF လၢအမ့ၢ်ဝဲဒၣ် တၢ်ယ့ 14 တထီၣ် 14 ထီၣ်ဆဲးသိ သ့ၣ်တဖၣ်အပှၤဒီး ခဲအံၤန့ၣ် ပာ်ဖှိၣ်ထီၣ်လိာ်အသးဒီး ဒ်သိးအဝဲန့ၣ်န့ၣ် ကထီၣ်က့ၤဝဲဒၣ် ကမၤန့ၢ်က့ၤဝဲဒၣ်တၢ်လီၢ်တၢ်ကျဲ ဒ်သိးလၢကမါမီၢ်ကတၢၢ်တံၢ် ပကတဲလဲၣ်ကတၢၢ်တံၢ် ဒီးအဝဲန့ၣ်န့ၣ် ဖးပိာ်အဘၢၣ်စၢၤသ့ၣ်တဖၣ်န့ၣ်လီၤ. ဒီးပာ်ဖှိၣ်လိာ်အသးန့ၣ် ကအိၣ်ဝဲဒၣ်ပှၤ 100 ဘျဲၣ် တုၤလၢ 200 ဃၣ်ဃၣ်, ဒီးအဝဲန့ၣ်ဂုၤထီၣ်အသးဖဲ အဝဲန့ၣ်န့ၣ် ကမါကတၢၢ်တံၢ်အဃၢၤန့ၣ်လီၤ. ဖဲဂုၤထီၣ်အသးဒီးအဝဲန့ၣ်စးထီၣ်လၢ 17 သီ ဒီးတၢ်ဒုးတၢ်ယၤန့ၣ် ကဲထီၣ်ဆဲးတဲာ် အဃိသတးဒီးပယီၤအသုးန့ၣ် တၢ်ဘၣ်ဒိဘၣ်ထံးအိၣ်တပှၢ်လီၤ. နာ်က့န့ၣ် ပှၤသ့ၣ်ညါလီၤတံၢ်လီၤဆဲးန့ၣ် ပယီၤန့ၣ်ဘၣ်ဒိဝဲဒၣ်ဃိးဂၤ ဒီးအဝဲန့ၣ်သံဝဲဒၣ်ဟီန့ၣ်လွံၢ်ဂၤ, ဒီးလၢတဝဲတန့ၢ်တသ့ဒ်န့ၣ်ဘၣ်အဃိသတးဒီး ဘၣ်ဂုၤက့ၤအခံန့ၣ်လီၤန့ၣ် အဝဲဖုကျၢၤဒိၣ် စံးဘၣ်ဒၣ် KIC အတၢ်ကစီၣ် လၢပှၤ interview အီၤန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲယအဲၣ်ဒိးတဲန့ၣ်တၢ်ကစီၣ်န့ၣ် ယဟံးန့ၢ်အီၤလၢ People's Press, sorry, အဝဲန့ၣ် Salween Press အပူၤန့ၣ်လီၤ. လီၤဆီဒၣ်တၢ်သုးက့တၢဟီၣ်ကဝီၤ ပယီၤအသုးလၢအအိၣ်သူၣ်လီၤအသး အိၣ်သူၣ်လီၤအသး ပကတဲလဲၣ် sorry, အဝဲ DKBA လၢဘိၣ်ဘံၣ်အဖှဲဒီးပယီၤသုးန့ၣ် အဝဲ ပာ်ဖှိၣ်ထီၣ်လိာ်အသးဒီးခဲအံၤန့ၣ် ဒ်သိးလၢတၢ်ဟဲနုာ်ကအိၣ်အဂီၢ်န့ၣ် အဝဲပာ်ဖှိၣ်ထီၣ်လိာ်အသးဒီးသူၣ်လီၤဝဲဒၣ်အက့ၢ်အသီတတီၤ, ဒီးအဝဲန့ၣ်န့ၣ် လၢထံဖိကီၢ်ဖိအဂီၢ် ကမျၢၢ်အဂီၢ်န့ၣ် ကဲထီၣ်ဝဲဒၣ်တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီတၢ်သူၣ်အံသးအုးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲတၢ်ကစီၣ်န့ၣ် ယဟံးန့ၢ်အီၤလၢ ပကတဲ People's Press အီၤဒီး ကွဲးလီၤဝဲလၢ Narija အ page အပူၤန့ၣ်အိၣ်, ဒီးလၢ Western News အပူၤန့ၣ်ကန့ၣ်အိၣ်န့ၣ်လီၤ. ဒ်ယတဲအသိးန့ၣ် ပယီၤအသုးကျိၤလၢခဲအံၤထိဝဲဒၣ်လၢနါယံာ်ကၤ အဟီၣ်ကဝီၤလၢပကတဲလံာ်မ့ၢ်နၤဖဲန့ၣ်သၢ, ပယီၤအသုးန့ၣ် ပှၤဖုးလိာ်အသးန့ၣ် ကအိၣ်ဝဲဒၣ်လၢပှၤ 4000 ဘျဲၣ်, ဒီးထိဝဲဒၣ်သုးကျိၤဆူၣ်ဆူၣ်ကိၢ်ကိၢ်န့ၣ်လီၤ. ဒီးခဲအံၤန့ၣ် လၢ ကပစ 6 တပၤစ့ၢ်ကီးန့ၣ် AA အပှၤသ့ၣ်တဖၣ်န့ၣ် လဲၤဝဲဒၣ်ဘူးထီၣ်ဘူးထီၣ်အဃိသတးဒီး ပယီၤန့ၣ် အဝဲထုးထီၣ်သိဝဲဒၣ်အပှၤလၢသုးရ့ၣ် တဘ့ၣ်ဘၣ်တဘ့ၣ် ဒ်သိးအဝဲန့ၣ်န့ၣ် မကွေးမ့ၢ်ဂ့ၤ, ဒီးအဝဲန့ၣ်န့ၣ် ပကတဲလၢ ပကိမ့ၢ်ဂ့ၤ, ဒီးလၢရၢၢ်ခၢၣ်ကီၢ်ပယီၤသုးလၢဟဲက့ၤစံၣ်ဖျိသ့ၣ်တဖၣ်မ့ၢ်ဂ့ၤ, ဒီးလၢ ဧရာဝတီတဲသ့ၣ်တဖၣ်န့ၣ် ထုးထီၣ်သိဝဲဒၣ်အပှၤသ့ၣ်တဖၣ်န့ၣ် ဒီးတကးဒံးဘၣ်န့ၣ် အပှၤလၢအ recruit ဝဲအသီသ့ၣ်တဖၣ်န့ၣ် ထုးထီၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးတၢ်ဒုးဖဲန့ၣ်ဟီၣ်ကဝီၤန့ၣ် ဒ်သိးမဟါန့ၣ် ဘံ အဝဲန့ၣ် ပကတဲလဲၣ် The Irrawaddy News ပာ်ဖျါဝဲဒၣ်အသိးန့ၣ် ဘၣ်သ့ၣ်သ့ၣ်လၢတၢ်ဟူးတၢ်ဂဲၤဖဲန့ၣ်န့ၣ် ပယီၤအသုးန့ၣ်ကအိၣ်ဝဲဒၣ်လၢပှၤ 4000 ဘျဲၣ် ဒီးတၢ်ဒုးန့ၣ်ကဲထီၣ်ဝဲဒၣ်ကိးမုၢ်နံၤဒဲးလီၤ. ဒီးခဲအံၤန့ၣ်န့ၣ် ဒ်သိးမဟါန့ၣ် ကပစ 10 မ့ၢ်ဂ့ၤ ကပစ 10 မ့ၢ်ဂ့ၤ, ဒီးကပစ 2 ဒီးကပစ 6 န့ၣ် ပတဲလၢရၢၢ်ခၢၣ်အပှၤန့ၣ်နုာ်လီၤဘူးကတၢၢ်လီၤ. လၢတၢ်ဂ့ၢ်အဃိသတးဒီး တၢ်ကွၢ်ဆၢၣ်မဲာ်အသီတခါလၢပယီၤအဂီၢ်လီၤန့ၣ် ပယီၤန့ၣ်ထုးထီၣ်သိဝဲဒၣ်အပှၤအါအါဂီၢ်ဂီၢ်ဒီး အဝဲန့ၣ်ထုးထီၣ်သိဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ဒီးလၢအတၢ်ထုးထီၣ်ဒိၣ်ဒိၣ်မုၢ်မုၢ်ဒ်အံၤအဃိသတးန့ၣ် တနံၤညါအံၤန့ၣ် အဝဲ ကမျၢၢ်ဖိလၢအဝဲန့ၣ်န့ၣ် ပကတဲလၢ အတအဲၣ်ဒိးပာ်ဖျါမံၤသ့ၣ်တဖၣ်န့ၣ် စံးဝဲဒၣ်လၢ အဝဲပယီၤန့ၣ် က့ၤတီလီၤက့ၤအသုးလၢအသံသ့ၣ်တဖၣ်န့ၣ် အသံဆံးအါဆံးအါဒီး မတၤတဂၤမးတယါတဘၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤသ့ၣ်ညါလီၤတံၢ်ဝဲတခါလၢ သံသံဝဲဒၣ်ပှၤန့ၣ် ကါသၢခိၣ်မ့ၢ်နီၤ, ပှၤက့ၤစိာ်လီၤကီးကါသၢခိၣ်န့ၣ်ပှဲၤပှဲၤလီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ အလီၤသးဘၣ်ဒိ လၢပယီၤအဂီၢ်စ့ၢ်ကီးန့ၣ်လီၤ. ဒီးလၢအက့ၤဝဲဒၣ်ကါသၢခိၣ်ဒ်အံၤအဃိသတးဒီး ပယီၤအသုးန့ၣ် သ့ၣ်ညါဝဲဒၣ်လၢခီပညီသးတၢ်ဘၣ်ဒိဘၣ်ထံး သးတၢ်သံတၢ်ပှၢ် သးတၢ် ခီပညီန့ၣ် တၢ်ရဲၣ်တၢ်ကျဲၤလၢအတကဲထီၣ်ဒံးဘၣ်အမဲာ်ညါန့ၣ် ပှၤသ့ၣ်ညါဝဲဒၣ်ဒ်အံၤ ကိးဆၢကိးကတီၢ်ဒဲး ချုးဆၢချုးကတီၢ်န့ၣ် အဝဲနာ်ဝဲဒၣ်လၢပှၤမၤသကိးတၢ်ဒီး AA အပှၤန့ၣ်ကအိၣ်လီၤ. ဒီးတကတီၢ်ဃီန့ၣ် အဝဲပှၤကညီလၢအအိၣ်ဖဲနါယံာ်ကၤ အသဝီသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ခဲအံၤန့ၣ် အဝဲထုးထီၣ်ကွံာ်ဝဲဒၣ် ခီပညီလဲၤဖီၣ်ဝဲဒၣ်ပှၤကညီ ပကတဲဃုဂၤန့ၣ် DVB အတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဖီၣ်ဝဲဒၣ်ဃုဂၤဟီဒီး အတၢ်ကမၤအိၣ်ဒ်လဲၣ် တအိၣ်ဒ်လဲၣ်ဟီဒီး မတၤတဂၤမးတသ့ၣ်ညါဘၣ်. ဘၣ်ဆၣ်သနာ်က့ဟီန့ၣ် ပယီၤသုးဟီန့ၣ် လၢလီၢ်ဘံၣ် အကိးညါဟီန့ၣ် ကွဲးဝဲဒၣ်လၢ ပှၤသ့ၣ်တဖၣ်န့ၣ် ခီဖျိလၢအဝဲန့ၣ်န့ၣ် ခီပညီ အဝဲခီဖျိလၢအဝဲသ့ၣ်တဖၣ်န့ၣ် တဲဝဲဒၣ်လၢပှၤဃုဂၤအံၤန့ၣ် ခီဖျိလၢအဝဲသ့ၣ်တဖၣ်န့ၣ် ဖံးသကိးမၤသကိးတၢ်ဒီး AA အဃိသတးဒီးအဝဲန့ၣ်န့ၣ် ဘၣ်တၢ် ခီပညီန့ၣ် ဖံးသကိးမၤသကိးဒီး AA အဃိသတးန့ၣ် ဘၣ်တၢ်ဖီၣ်အီၤ ဒီးဘၣ်တၢ်သမံသမိးအီၤန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးတကတီၢ်ဃီ လၢတၢ်လီၢ်ဖဲနါယံာ်ကၤ လ့မျက်နှာကပိာ်ကပၤဖဲန့ၣ် ပကတဲ ဝ့ၢ်လၢအအိၣ်ဘူးဖဲန့ၣ် လၢအဆဲးစးလိာ်အသးဒ်သိးအဝဲန့ၣ်န့ၣ် ပကတဲလၢ မကွေးတိုင်းမ့ၢ်ဂ့ၤ, မကွေးကီၢ်ခီမ့ၢ်ဂ့ၤ, ဒီးအဝဲန့ၣ်န့ၣ် ပကိကီၢ်ဒိၣ်, ပကိကီၢ်ခီမ့ၢ်ဂ့ၤ, ဒီးဒ်သိးအဝဲထံတၢ်စွ့ကီၢ်ခီကီၢ်ဒိၣ်မ့ၢ်ဂ့ၤ, သဝီလၢအအိၣ်ဖဲန့ၣ်သ့ၣ်တဖၣ်န့ၣ် ခဲအံၤန့ၣ် ပယီၤန့ၣ် အဝဲ recruit အါထီၣ်ဝဲဒၣ်အပှၤ စံးဝဲဒၣ်လၢခီပညီ နီၢ်ကစၢ်တၢ်ဘံၣ်တၢ်ဘၢ, နီၢ်ကစၢ်ဒိသဝီတၢ်ဘံၣ်တၢ်ဘၢဒီး အဝဲတဖျၢၣ်န့ၣ် သဝီဖိန့ၣ် အစှၤကတၢၢ်န့ၣ် ပှၤသဝီန့ၣ်ယဲၢ်ဂၤ သဝီန့ၣ်ယဲၢ်ဂၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲ တၢ်ကစီၣ်တခါန့ၣ် ယဟံးန့ၢ်လၢ ဧရာဝတီ အတၢ်ကစီၣ်အပူၤန့ၣ်လီၤ. ကွဲးလီၤဝဲဒၣ်ဒ်လဲၣ်န့ၣ် ဘၣ်ဃးလီၤတၢ်ရဲၣ်တၢ်ကျဲၤဒ်အံၤတကလုာ်န့ၣ် တမ့ၢ်ထဲခဲအံၤအဆၢကတီၢ်ဘၣ်. လၢအူန့ၢ်ဝ့အစိၤလံၤလံၤန့ၣ် အဝဲ ခီပညီအူန့ၢ်ဝ့အစိၤလံၤလံၤန့ၣ် ပယီၤအသုးသ့ၣ်တဖၣ်န့ၣ် အါတက့ၢ်န့ၣ် သူဝဲဒၣ် ပြည်သူ့စစ်, ခီပညီန့ၣ် သူဝဲဒၣ်ပှၤလၢဟံးယၢၤတၢ်ဘံၣ်တၢ်ဘၢ, ဒီးဟ့ၣ်ဝဲဒၣ်ပကတဲ divide and rule နီၤ. ခီပညီန့ၣ် ဟ့ၣ်လီၤဝဲလီၢ်လၤ ဒီးဟ့ၣ်လီၤဝဲဒီးတၢ်လီၢ်တၢ်ကျဲ, ဒီးဟ့ၣ်လီၤဝဲဒီးတၢ်ခွဲးတၢ်ယာ်တဘျီဃီလီၤ. မ့ၢ်ကွၢ်လၢအဝဲအူန့ၢ်ဝ့အစိၤန့ၣ် မၤဝဲဒၣ်ဒ်န့ၣ်, ဒီးလၢလီၢ်ခံကတၢၢ်န့ၣ် ပကတဲလၢ အဝဲန့ၣ် ခ့ၣ်ညိန့ၣ် အအၢကတၢၢ်လီၤမ့ၢ်နီၤ. ခ့ၣ်ညိန့ၣ် အဝဲဟ့ၣ်လီၤဝဲလီၢ်ကျဲလီၢ်လၤ အတၢ်ဖံးအီၣ်မၤအီၣ်အလီၢ်ကျဲ တကးဒံးဘၣ်န့ၣ် ဟ့ၣ်လီၤစ့ၢ်ကီးဝဲဒၣ် ဒ်သိး ခီပညီတၢ်ကူၣ်လဲၤမၤကၤလၢတကြၢးတဘၣ်သ့ၣ်တဖၣ်, ဒ်သိးလၢခ့ၣ်ညိမၤဝဲန့ၣ် ဒ်သိးဝါမ့ၢ်ဂ့ၤ မဲလါမ့ၢ်ဂ့ၤ သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဟ့ၣ်လီၤဝဲဒၣ် ဒ်သိးလၢပကတဲလဲၣ် အဝဲခီပညီန့ၣ် ကူးလဲၤမၤကီးဒ်သိးဘ့မ့ၢ်ဂ့ၤ တၢ်မနုၤမ့ၢ်ဂ့ၤသ့ၣ်တဖၣ်န့ၣ် ဟ့ၣ်ဝဲတၢ်ခွဲးတၢ်ယာ် အါမးဒီးပှၤသ့ၣ်တဖၣ်န့ၣ် မၤဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ် ဒီးဒ်န့ၣ်အသိးဆၢကတီၢ်န့ၣ် ဆၢကတီၢ်ခဲအံၤန့ၣ် လၢတၢ်ကွၢ်ဆၢၣ်မဲာ်အကလုာ်ကလုာ်ဒ်အဃိသတးန့ၣ် မင်းအောင်လှိုင်န့ၣ် က့ၤသူစ့ၢ်ကီးဝဲဒၣ် ကျဲတဘိန့ၣ်လီၤ. ဒီးတကးဒံးဘၣ်န့ၣ် အဝဲက့ၤသူစ့ၢ်ကီးဝဲဒၣ် ပ့ၣ်ဆှါ လၢအမ့ၢ်ဝဲဒၣ် တၢ်မနုၤလဲၣ်န့ၣ် လၢအက့ၤသူစ့ၢ်ကီးဝဲဒၣ် အပ့ၣ်ဆှါလၢအမ့ၢ်ဝဲဒၣ် ဒ်သိးအဝဲန့ၣ် ခ့ၣ်ညိ ခီပညီန့ၣ် ခ့ၣ်ညိသူတ့ၢ်ဝဲလၢညါ divide and rule က့ၤသူဝဲဒၣ်အပ့ၣ်ဆှါလၢ ပှၤတၢ်ပၢၢ်ဆၢဖိကဒဲကဒဲကလီၤဖးလိာ်အသး ပှၤတၢ်ပၢၢ်ဆၢဖိကဒဲကဒဲကထံၣ်ကမၣ်လိာ်အသး ပှၤကလုာ်ဂ့ၢ်ဝီ ဒီးထံရူၢ်ကီၢ်သဲးဂ့ၢ်ဝီ အတၢ်တဘျုးတဘျုး အတၢ်ဘံဘူစၢၤသၢ ကအိၣ်ထီၣ်ဝဲဒၣ်အဂီၢ်ဒီး အဝဲန့ၣ်န့ၣ် က့ၤမၤစ့ၢ်ကီးဝဲဒၣ်လီၤန့ၣ် အံၣ်ရဝတံၤတၢ်ကစီၣ် ပာ်ဖျါထီၣ်စ့ၢ်ကီးဝဲဒၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ် တၢ်လၢပယီၤ မီၤစိရိၤန့ၣ် အတတီလိာ်အသးနီတဘျီဘၣ်. တၢ်တတီဒီးပှၤနီတဖုဘၣ်, တၢ်တတီဒီးပှၤနီတဂၤဘၣ်န့ၣ် ပှၤကိးဂၤဒဲးသ့ၣ်ညါ, တုၤဒၣ်လဲာ်လၢ အဝဲန့ၣ်န့ၣ် ပှၤလၢအလိၣ်ထီၣ်လၢဟီၣ်ခိၣ်ချၢဒၣ်လဲာ်န့ၣ် သ့ၣ်ညါဝဲတုၤလၢဖိဒံဖိသၣ်တုၤဝဲ သ့ၣ်ညါတုၤလၢ ပှၤအီၣ်နုၢ်အီၣ်ဆိန့ၣ် ပတဲသ့လီၤ. ဘၣ်မနုၤဃိပတဲဒ်န့ၣ်လဲၣ်န့ၣ် လၢအပူၤကွံာ်န့ၣ် နမ့ၢ်ကွၢ်က့ၤလၢတၢ်စံၣ်စိၤန့ၣ် လဲၤမၤလိတၢ်လၢဖုၣ်ခီအအိၣ် နတတီဒီးဖုၣ်ခီဘၣ်. လဲၤမၤလိတၢ်လၢ အဝဲန့ၣ်န့ၣ် အဲကလံးဟ့ၣ်လီၤကီၢ် နတတီဒီးအဲကလံးဘၣ်. တကးဒံးဘၣ်န့ၣ် အဝဲ ဖဲ တၢ်ထီဒါဝဲဒၣ် social လံအခါန့ၣ် တတီဒီးတရူးဘၣ်. လီၢ်ခံအီၤဒီး ပကတဲလၢ ဦးနုန့ၣ် တတီဒီး အီၣ်ဆါဘၣ်, အီၣ်ဆါ ဘၣ်န့ၣ် ဦးနုန့ၣ်န့ၣ် တၢ်တတီဒီးန့ၣ် နေဝင်း, နေဝင်းန့ၣ် သးရွှေမောင်အေး တတီဒီးအီၤဘၣ်. ဒ်န့ၣ်အသိးန့ၣ် သးရွှေမောင်အေး နာ်က့န့ၣ် မင်းအောင်လှိုင် တတီဒီးအီၤဘၣ်, အစၢဖျါထီၣ်လီၤကွ့ၢ်ကွ့ၢ်လီၤ. ဒီးဒေါ်စုန့ၣ် တတီဒီး ပကတဲသ့စ့ဘၣ်, သ့စ့စ့ၢ်ကီးန့ၣ် တတီဒီးဒေါ်စုဘၣ်န့ၣ် အဝဲတၢ်လၢပအဲၣ်ဒိးတဲန့ၣ်လီၤ. ဒီးအဘူးကတၢၢ်န့ၣ် တၢ်လၢယအဲၣ်ဒိးတဲန့ၣ် ယတဲလၢသးရွှေန့ၣ် မ့ၢ်ဝဲဒၣ် ပှၤလၢအဖီၣ်ဂၢၢ်ဖီၣ်ကျၢၤက့ၤဝဲဒၣ် ခ့ၣ်ညိ sorry အဖီၣ်ဂၢၢ်ဖီၣ်ကျၢၤက့ၤဝဲဒၣ် နေဝင်းအတၢ်မၤလီၤ. နာ်က့န့ၣ် ခဲအံၤဒၣ်လဲာ်န့ၣ် အသးသမူန့ၣ် တလီၤဘၢဒံးဘၣ်န့ၣ် နာ်က့န့ၣ် မင်းအောင်လှိုင် တတီဒီးအီၤဘၣ်န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်လီၤ. တၢ်ကစီၣ်ဟးထီၣ်ဝဲဒၣ်ဒ်လဲၣ်န့ၣ် အဝဲ ဖဲနေဝင်း 2008 ဝံၤအလီၢ်ခံ 2008 ဖဲန့ၣ်အဆၢကတီၢ်န့ၣ် ပှၤက့ၤပယီၤက့ၤမၤက့ၤဝဲဒၣ် စစ်ဌာနချုပ် လၢ အဝ့ၢ်ခိၣ်န့ၣ်လၢ နေပြည်တော် လီၤ. ဒီးဖဲလၢအက့ၤမၤက့ၤဝဲဒၣ်လၢ နေပြည်တော် အခါန့ၣ် သ့ဝဲဒၣ်ပှၤဟီၣ်ခိၣ်ဖိ ပကတဲလဲၣ်န့ၣ် ပကညီဝါမ့ၢ်ဂ့ၤ ပယီၤဖိမ့ၢ်ဂ့ၤ လၢအိၣ်ဖဲန့ၣ်သ့ၣ်တဖၣ်န့ၣ် ပှၤဖှီၣ်ပှၤယာ်အဟီၣ်ခိၣ်ကပံာ်န့ၣ် အါအါဂီၢ်ဂီၢ်လီၤ. ဒီးတုၤလၢအသ့ဝဲဒၣ်ဟီၣ်ခိၣ်န့ၣ် အါအါဂီၢ်ဂီၢ်ဝံၤဒီး သးရွှေန့ၣ် အဝဲလၢအကစၢ်ဟံၣ်ဖိဃီဖိအဂီၢ် ဒိၣ်ဖိထၢဖိအဂီၢ်န့ၣ် အဝဲသ့ဃာ်ဝဲဒၣ်န့ၣ် ဟီၣ်ခိၣ်အအ့ၣ်ကးန့ၣ် 500 တၢ်ကစီၣ်ပာ်ဖျါနီၤ ဟီၣ်ခိၣ်အအ့ၣ်ကးန့ၣ် 500 ဒီးဖဲလၢအဝဲန့ၣ်န့ၣ် လၢညါအစိၤန့ၣ် အဝဲဟီၣ်ခိၣ်အအ့ၣ်ကး 500 န့ၣ် သူဝဲဒၣ် တၢ်သိၣ်တၢ်ဖျးလီၤ ဒ်သိးပှၤသိၣ်တၢ်မုၢ်တၢ်ဘိ ဒ်သိးတခိၣ်သးမ့ၢ်ဂ့ၤ တိၢ်ရ့ၣ်သးမ့ၢ်ဂ့ၤသ့ၣ်တဖၣ်န့ၣ် အကလုာ်ကလုာ်လီၤ. နာ်က့ဒီးဖဲလၢအဝဲန့ၣ်န့ၣ် သူဝဲဒၣ်အဆၢကတီၢ်ဒီး ဖဲလၢအဝဲန့ၣ် မင်းအောင်လှိုင် ထီၣ်သ့တၢ်စိတၢ်ကမီၤ တချုးလၢထီၣ်သ့န့ၣ် မင်းအောင်လှိုင် န့ၣ် ကွၢ်ဃာ်လံဝဲလံ ဟီၣ်ခိၣ်ဝဲန့ၣ်န့ၣ် မုၢ်တနံၤမ့ၢ်တုၤလၢ ယကလဲၤန့ၣ် ယကမၤလီၤန့ၣ် အဝဲထံၣ်ဃာ်ဝဲဒၣ်ဒ်န့ၣ်. ဘၣ်ဆၣ်ဒီး ဖဲမဟါတနံၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်လၢ မင်းအောင်လှိုင် ထီၣ်သ့က့ၤဝဲဒၣ်န့ၣ်လီၤ. ဒီးအဝဲန့ၣ်န့ၣ် မ့မ့ၢ်လၢ ဟီၣ်ခိၣ်တဂီၤန့ၣ် အိၣ်ဝဲဒၣ်အ့ၣ်ကး 500 လၢအဝဲန့ၣ် သးရွှေဒီးအဟံၣ်ဖိဃီဖိအဂီၢ်န့ၣ် တဲဝဲဒၣ်လၢပှၤမ့ၢ်လဲၤမၤအီၣ်ဝဲဒၣ်တဂၤန့ၣ် တနံၣ်န့ၣ် ကဘၣ်ဟ့ၣ်ဝဲဒၣ်အလဲန့ၣ် စ့ပယီၤန့ၣ် အကလီၢ် 180 တနံၣ်အတီၢ်ပူၤ ခီပညီန့ၣ် ငါအီၣ်န့ၣ်မ့ၢ်နီၤ. နာ်က့န့ၣ် တုၤလၢ မင်းအောင်လှိုင် ထီၣ်သ့ဝဲဒၣ်တၢ်စိတၢ်ကမီၤ ဒီးအိၣ်ဒီးတၢ်စိတၢ်ကမီၤအဆၢကတီၢ်န့ၣ် အဝဲန့ၣ်ခဲအံၤန့ၣ် သ့ကွံာ်ဝဲဒၣ် လၢကဒုးအိၣ်ထီၣ်ဝဲဒၣ် ခံသီဝံၢ်သီ တၢ်လီၢ်တၢ်ကျဲဒ်သိး စီမံကိန်း သ့ၣ်တဖၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ ကရံၣ်နံၣ်ကီၢ် တၢ်ဒုးတၢ်ယၤဆူၣ်ထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. တနံၤညါအံၤတဲဝဲဒၣ်လၢ အဝဲ တၢ်ကစီၣ်န့ၣ် ပာ်ဖျါဒ်လဲၣ်န့ၣ် လၢခဲသ့ၣ်အပူၤန့ၣ် ခဲန့ၣ် ပယီၤအသုးန့ၣ် ခီပညီထိဖျိဝဲဒၣ်ကျဲတဆီတဆီတဆီဝံၤဒီး တဲဝဲဒၣ်လၢ ဖဲလၢအဝဲန့ၣ် ဖရူၤစိၤ ဒံၣ်မီစိၤန့ၣ် အဝဲပယီၤအသုးကါ ဟဲတုၤဝဲဒၣ်အခိၣ် 50 န့ၣ်လီၤ. ဟဲတုၤဝဲဒၣ်အခိၣ် 50 လၢတီဝဲဒၣ်တၢ်အီၣ်တၢ်အီမ့ၢ်ဂ့ၤ ကျိချံမ့ၢ်ဂ့ၤ ဒီးတီဝဲဒၣ်ပကတဲလၢတၢ်အီၣ်တၢ်အီဒီးကျိချံ ဝၣ်သၣ် ဒီးတီဝဲဒၣ်ဒီး ပကတဲဒ်သိး တၢ်ပီးတၢ်လီသ့ၣ်တဖၣ်သ အဃိသတးန့ၣ်ဒီး အဝဲတုၤလၢအတုၤဝဲလၢတၢ်လီၢ်ဘျီန့ၣ် ကျိချံမျိာ်သၣ်သ့ၣ်တဖၣ်န့ၣ် ခးဝဲဒၣ်ဆူၣ်ဆူၣ်ကိၢ်ကိၢ် ဒိၣ်ဒိၣ်မုၢ်မုၢ်လီၤ. ဖဲလၢအခးဝဲဒၣ်ဆူၣ်ဆူၣ်ကိၢ်ကိၢ် ဒိၣ်ဒိၣ်မုၢ်မုၢ်အဆၢကတီၢ်ဒ်န့ၣ်န့ၣ် ဒူဖိသဝီဖိ ပှၤထံဖိကီၢ်ဖိလၢအစံၣ်ဃ့ၢ်ထီၣ်လၢညါသ့ၣ်တဖၣ်န့ၣ် ကဘၣ်ဃ့ၢ်ယံၤထီၣ်ဝဲဒၣ်, ဒီးတၢ်ကီတၢ်ခဲန့ၣ်အိၣ်ဒိၣ်ထီၣ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါ အဝဲ ယအဲၣ်ဒိးပာ်ဖျါဒ်လီၤ. အဝဲတၢ်ကစီၣ်တခါန့ၣ်န့ၣ် ယဟံးန့ၢ်အီၤလၢပှၤသံကွၢ် ပှၤသမံသမိးဝဲဒၣ် KNDF ပှၤဘၣ်မူဘၣ်ဒါတဂၤန့ၣ်လီၤ. ဒီးအဝဲန့ၣ်န့ၣ် တဲဖျါထီၣ်ဝဲဒၣ် ဘၣ်ဃးလၢပှၤဖီၣ်တၢ်စုကဝဲၤသ့ၣ်တဖၣ်န့ၣ် ဘၣ်မနုၤဃိလၢအတအိၣ်ဃူအိၣ်ဖိးလဲၣ်, ဘၣ်မနုၤဃိလၢအတမၤတၢ်ဒ်သိးလဲၣ်, ဘၣ်မနုၤဃိလၢအဖီတၢၣ်တရှဲဘၣ်လဲၣ်န့ၣ် အဝဲတဲဖျါထီၣ်ဝဲဒၣ်န့ၣ်လီၤ. ဒီးအပှၤတဂၤန့ၣ်န့ၣ် အတအိၣ်ဝဲဒၣ်လၢ ပကတဲ ကယၤ National Army အကျါစ့ၢ်ကီးဘၣ်, ဒီးတအိၣ်ဝဲလၢကလတတအိၣ်လၢတၢ်မနုၤအပူၤဘၣ်, နာ်က့န့ၣ် အဝဲဖွဲ့စည်းတၢ်တအိၣ်လၢ KA စ့ၢ်ကီးဘၣ်. နာ်က့န့ၣ် အဝဲ ဖွဲ့စည်းထီၣ်ဝဲဒၣ်န့ၣ်ဒ်လဲၣ်န့ၣ် အဝဲဖွဲ့စည်းထီၣ်ဝဲန့ၣ် ကိးဝဲဒၣ်မံၤ United of Karenni State Army မ့ၢ်နီၤ, United ခီန့ၣ် United အဝဲန့ၣ် State of Karenni Army န့ၣ် အဝဲန့ၣ်န့ၣ် ဒုးအိၣ်ထီၣ်ဝဲဒၣ်ဒ်န့ၣ် ဒီးအဝဲစံးဝဲဒၣ်လၢဘၣ်မနုၤဃိလၢ ပှၤကညီ ဖီၣ်တၢ်စုကဝဲၤသ့ၣ်တဖၣ် တအိၣ်ဃူအိၣ်ဖိးဘၣ်လဲၣ်န့ၣ် အဝဲအတၢ်ပာ်သးတဂၤ ဒီးတၢ်တူၢ်ဘၣ်ခီၣ်ဘၣ်တဂၤ ဒီးက့ၤပာ်ဖျါအီၤလၢတၢ်ကစီၣ်အပူၤန့ၣ်လီၤ. အဝဲစံးဝဲဒၣ်ဒ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤ, လၢပှၤတဖုဒီးတဖု, ပှၤတကရၢဒီးတကရၢ, ပှၤတဒူၣ်ဒီးတဒူၣ်န့ၣ် တၢ်နာ်အီၤလိာ်သးတအိၣ်ဘၣ်. ဒီးအတၢ်မၤလံာ်မၤလီစ့ၢ်ကီးန့ၣ် ပကတဲလၢအဝဲန့ၣ်န့ၣ် အိၣ်ဘံၣ်, ခီပညီန့ၣ် မ့ၢ်တဲတၢ်လိၤလိၤန့ၣ် ခီပညီ တတဲဖျါဝဲဘၣ်သၢ, အဒိဒီးမ့ၢ် အန့ၣ်တဂၤမ့ၢ်မၤဝဲဒၣ်တၢ်ဒ်န့ၣ် အန့ၣ်ဂၤတတဲဖျါန့ၢ်အီၤ, အဒိ PC မ့ၢ်မၤဝဲဒၣ်ဒ်န့ၣ်ဒီး တတဲပျး DKBA, DKBA မ့ၢ်မၤတၢ်ဒ်န့ၣ်ဒီး တတဲပျးဝဲဒၣ် ပကတဲ BGF, BGF မ့ၢ်မၤဒ်န့ၣ်ဒီး တတဲပျး KTLA, KTLA မ့ၢ်မၤဒ်န့ၣ်ဒီး တတဲပျးဝဲဒၣ် KNU, အဒိန့ၣ်န့ၣ် ခီပညီပှၤတဖုဒီးတဖု ပှၤတကရၢဒီးတကရၢန့ၣ် အတၢ်မၤဖံးသကိးမၤသကိးန့ၣ်အိၣ်ဒၣ်ကယၢၢ်, ဘၣ်ဆၣ်သနာ်က့န့ၣ် လၢတၢ်လၢအပာ်လီၤဝဲဒ်သိး ပွင့်လင်းမြင်သာမှု တအိၣ်ဘၣ်အဃိသတးဒီး တၢ်ဃူတၢ်ဖိးန့ၣ်အိၣ်ထီၣ်ဝဲတသ့ဘၣ်. အဃိသတးဒီးအဝဲစံးဒၣ်လၢပဝဲ ပှၤသူၣ်က့သးပှၢ်ဒီးပတဘၣ်ကမၣ်ဘၣ်. နထဲတမံၤခီန့ၣ် ပှၤလၢပှၤသူၣ်ဘီၣ်သးစၢ် ဒီးပှၤလၢ အဝဲန့ၣ်န့ၣ် ပှၤလၢ ပဝဲလၢပှၤသူၣ်ဘီၣ်သးစၢ်သ့ၣ်တဖၣ် တၢ်ထံၣ်တၢ်ဆိကမိၣ်တၢ်ဆိကမးသ့ၣ်တဖၣ်န့ၣ်ဒီး ပကမၤလီၤလဲ ပကမၤဆှံထီၣ်အီၤ ဒ်သိးလၢအဝဲန့ၣ်န့ၣ် ခါဆူမဲာ်ညါ ပပှၤကလုာ်အတၢ်ဃူတၢ်ဖိးဒီးပကမၤနၢၤဝဲဒၣ်သုးမီၤစိရိၤအဂီၢ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါ ပအဲၣ်ဒိး အဝဲတဲဖျါထီၣ်စ့ၢ်ကီးဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲတၢ်လၢယအဲၣ်ဒိးတဲဝဲဒၣ် သုးခိၣ်ထိမြတ်န့ၣ် အဂ့ၢ်အကျိၤ လၢအက့ၤနုာ်လီၤက့ၤဝဲဒၣ်ဆူ အဝဲန့ၣ် ရၢၢ်ခၢၣ်ကီၢ် ဒီးပှၤသမံထံအီၤ ပှၤ interview အီၤ ဒီးအဝဲတဲဖျါထီၣ်ဝဲဒၣ် အတၢ်ကွဲးအတၢ်တူၢ်ဘၣ်ခီၣ်ဘၣ်န့ၣ်လီၤ. ဒီးအဝဲက့ၤကွၢ်က့ၤလၢတၢ်စံၣ်စိၤတဲစိၤပူၤန့ၣ် လၢတၢ်ပၢၢ်ဆၢစးလၢ 1970 မ့ၢ်ဂ့ၤ, လၢ 1989 ဒီး 90 ဘျဲၣ်ဖဲန့ၣ်လၢ ပှၤကညီပာ်ဝဲဒၣ် ဒီးသုးခိၣ်သုးနၢ်သ့ၣ်တဖၣ်သံဝဲမ့ၢ်ဂ့ၤန့ၣ် က့ၤဆိကမိၣ်ဝဲဒၣ်န့ၣ်လီၤ. ဒီးအဝဲတဲဒၣ်လၢခီပညီန့ၣ် ဖဲလၢ သးဟးအိၣ်လၢပှၤထံပှၤကီၢ် ဖဲ 2009 အနံၣ် လါမးရှး 6 သီန့ၣ် အဝဲဒုးအိၣ်ထီၣ်ဝဲဒၣ် ပကတဲလဲၣ်န့ၣ် အဝဲဒုးအိၣ်ထီၣ်ဝဲဒၣ် ခီပညီ အရခၢၣ်တၢ်ဒီးမ့ၢ်နီၤ, အရခၢၣ် army ဖဲန့ၣ်အဆၢကတီၢ်န့ၣ် ဖဲလၢသးဘံလၢမုၢ်နၤမ့ၢ်ဂ့ၤ သးဆိကမိၣ်တၢ်မ့ၢ်ဂ့ၤန့ၣ် ဆံးယံာ်မးန့ၣ် သးကက့ၤတုၤဘၣ်လၢသးထံသးကီၢ်, ဆံးယံာ်မးန့ၣ် သးကက့ၤတုၤဘၣ်လၢသးဟံၣ်သးဃီ, ဆံးယံာ်မးန့ၣ် သးကက့ၤတုၤဘၣ်လၢသးလီၢ်သးကျဲလဲၣ်န့ၣ် အဝဲဆိကမိၣ်ဝဲဒၣ် တဲက့ၤဝဲဒၣ်, ဒီးလၢအဝဲန့ၣ် သးက့ၤကတုၤဝဲဒၣ် လၢသးလီၢ်သးကျဲအဂီၢ်, သးက့ၤကတုၤလၢ သးတၢ်ပညိၣ်တိာ်ပာ်အလီၢ်, သးက့ၤကတုၤလၢသးဟီၣ်ခိၣ်သးဒ့ပီၢ်လီၢ်လၢသးပာ်အိၣ်ဖျဲၣ်ထီၣ်န့ၣ် သးမိၢ်အိၣ်ဖျဲၣ်ထီၣ်န့ၣ်သးန့ၣ် အဝဲကဘၣ်ဟံးဝဲဒၣ်တၢ်ဆၢကတီၢ်န့ၣ်ဖးယံာ်ညါ, ဒီးလၢဟံးတၢ်ဆၢကတီၢ်အခါန့ၣ်န့ၣ် နီၣ်ဂံၢ်တၢထံၣ်န့ၣ် နကဟံးဝဲဒၣ်တၢ်ဆၢကတီၢ်လၢအမ့ၢ်ဝဲဒၣ် ဒုးအိၣ်ထီၣ်ဝဲဒၣ် ပကတဲလဲၣ်န့ၣ် သုးဂံၢ်ဘါ, နီၣ်ဂံၢ်တၢထံၣ်န့ၣ် ကဘၣ် recruit သုးဂံၢ်ဘါ, ဒီးအဝဲန့ၣ်န့ၣ် recruit သုးဂံၢ်ဘါန့ၣ်ဝံၤလံ, တုၤလၢ recruit ဝဲဒၣ်သုးဂံၢ်ဘါဝံၤဘျီဃီန့ၣ် ဒုးအိၣ်ထီၣ်တၢ်မနုၤလဲၣ်န့ၣ် ဒုးအိၣ်ထီၣ်ဝဲဒၣ် recruit ဝဲဒၣ် ပကတဲလီၤလၢကိးဖှိၣ်ပှၤသူၣ်ဘီၣ်သးစၢ်ဝံၤအလီၢ်ခံန့ၣ် ဒုးအိၣ်ဒီး strategy ခီပညီန့ၣ် tactical တၢ်ဒုးတၢ်ယၤန့ၣ် ပကဘၣ်ဒုးဒ်လဲၣ် ပကဘၣ်က့ၤဆီလီၤက့ၤပသးဒ်လဲၣ် ပကဘၣ်မၤအီၤဒ်လဲၣ်ဒ်လဲၣ်အဂ့ၢ်န့ၣ် အဝဲရဲၣ်ကျဲၤဖဲန့ၣ်တဆီ ကဲ တုၤလၢအရဲၣ်ကျဲၤဝံၤလီၤန့ၣ် ဆူမဲာ်ညါထံၣ်န့ၣ် ကဲရဲၣ်ကျဲၤဝံၤလံ. နာ်က့န့ၣ် ဒ်သိးလၢနက့ၤဆီလီၤနသးဒီး နကမျၢၢ်သ့ၣ်တဖၣ်ကထီခးနၤအဂီၢ်, ဒီးနကမျၢၢ်သ့ၣ်တဖၣ် ကပာ်လုၢ်ပာ်ပှ့ၤနၤအဂီၢ်, ဒီးနကမျၢၢ်သ့ၣ်တဖၣ်န့ၣ် ကဆၢထၢၣ်သဃဲၤဃုာ်ဒီးနၤအဂီၢ်န့ၣ် အဝဲစံးဝဲဒၣ်လၢခီပညီန့ၣ် နဘၣ်ဟံးဝဲဒၣ်တၢ်ရဲၣ်တၢ်ကျဲၤ ခီပညီလီၤတံၢ်လီၤဆဲးလီၤ. ဒီးအဝဲတုၤလၢအက့ၤတုၤဝဲဒၣ်လၢ အထံအကီၢ် အဟံၣ်အဃီတဘျီဃီဒီးဖဲန့ၣ်အခါန့ၣ်န့ၣ် လဲၤဟးစ့ၢ်ကီးဝဲဒၣ်လၢပီၣ်လဲၣ်နံၤ ဘၣ်မနုၤလဲၣ်န့ၣ် အဝဲအထံအကီၢ်န့ၣ် ဒုးန့ၢ်က့ၤလံပီၣ်လဲၣ်နံၤမ့ၢ်နီၤ. ဒီးအဝဲသ့ၣ်တဖၣ်န့ၣ် စံးဝဲဒၣ်လၢပှၤကွဲးဝဲဒၣ်တၢ်လၢ မုၢ်တနံၤလၢသးက့ၤယီၢ်လီၤပက့ၤရၢၢ်ခၢၣ်ကီၢ်န့ၣ် မ့ၢ်မးတၢ်သိၣ်မံသးမုာ် တၢ်သိၣ်ဖှံသးညီဒိၣ်မးန့ၣ်လီၤ. ဒီးတကးဒံးဘၣ်န့ၣ် အဝဲတုၤလၢအက့ၤယီၢ်လီၤရၢၢ်ခၢၣ်ကီၢ်တစုန့ၣ် အဝဲအထံဖိကီၢ်ဖိဒီးအဂံၢ်ဆူၣ်ထီၣ် ဒီးအဝဲန့ၣ်န့ၣ် အပှၤကလုာ်အီၤဒီးတၢ်နာ်န့ၣ် အါထီၣ်ဝဲဒၣ်ကွ့ၢ်ကွ့ၢ် ဆူၣ်ဆူၣ်ကိၢ်ကိၢ်ထီၣ်န့ၣ်လီၤ. အဝဲန့ၣ်ဂၢၢ်ထီၣ်ကျၢၤထီၣ်ဝဲဒၣ်တခါ ဒီးတကးဒံးဘၣ်န့ၣ် အဝဲ တုၤလၢက့ၤနုာ်လီၤတဘျီဃီန့ၣ် တၢ်ရၢၢ်ခၢၣ်ကီၢ်န့ၣ် ပတ့ပခါန့ၣ်အိၣ်အကလုာ်ကလုာ်လီၤ. အိၣ်ဝဲဒၣ်ဒ်ပတဲဒၣ်စံးတၢ်အသိးန့ၣ် တၢ်ဘူၣ်တၢ်ဘါအတၢ်ဂ့ၢ်ကီဒီးအိၣ်, ကလုာ်ဂ့ၢ်ဝီအတၢ်ဂ့ၢ်ကီဒီးအိၣ်, လၢရိဟင်ဂျာ မူစလ့ၣ် ဘူဒၣ်သ့ၣ်တဖၣ်န့ၣ် ကလုာ်ကလုာ်, ဒီးလၢတၢ်ဂ့ၢ်အဃိသတးန့ၣ်န့ၣ် အဝဲသုးခိၣ်ထိးမၠါနဲၣ်န့ၣ် ဒ်အသိးလၢအဝဲန့ၣ်ကမၤန့ၢ်ဝဲဒၣ် ပကတဲလၢ ကမျၢၢ်အတၢ်ဆီၣ်ထွဲသ့ၣ်တဖၣ်လီၤတံၢ်လီၤဆဲးအဂီၢ်န့ၣ် ဖဲလါပူၤကွံာ်သၢနွံန့ၣ် အဝဲလဲၤဝဲဒၣ်ဆူ မူစလ့ၣ်အိၣ်တၢ်လီၢ်လၢမီၢ်တီ, ဒီးအဝဲန့ၣ်န့ၣ် ခီပညီမူစလ့ၣ်အိၣ်တၢ်လီၢ်လၢမီၢ်တီ, ဒီးအဝဲန့ၣ်န့ၣ် လဲၤထံၣ်လိာ်အသးဒီးတဲသကိးတၢ်ဒီး အဝဲန့ၣ်န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ မူစလ့ၣ်အဂီၢ် ဒီးအိးထီၣ်န့ၢ်က့ၤဝဲအကၠိကီၢ်လၢသုးမီၤစိရိၤသ့ၣ်တဖၣ် ပ့းကွံာ်အတၢ်, ဒီးတကးဒံးဘၣ်န့ၣ် အဝဲကယဲၢ်မ့ၢ် ULA ဒီး AA ခီပညီ ULA AA အတၢ်ပတီၢ်ခိၣ်ရိၣ်မဲ ဒ်သိးလၢဒုးယၤမ့ၢ်ဂ့ၤ, လၢပၢပြးမ့ၢ်ဂ့ၤ, ဘၣ်ဃးလၢပကတဲကဲသဲးယ့မ့ၢ်ဂ့ၤ အကလုာ်ကလုာ်န့ၣ် အဝဲဟ့ၣ်စ့ၢ်ကီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢအဝဲန့ၣ်န့ၣ် ကလုာ်ဒူၣ်ဖိ ဒ်အမ့ၢ်ဝဲဒၣ်မံၤဟိၣ်မ့ၢ်ဂ့ၤ, ဒီးဒ်အမ့ၢ်ဝဲဒၣ် ပကတဲရိဟင်ဂျာမ့ၢ်ဂ့ၤ သ့ၣ်တဖၣ်န့ၣ် ကပာ်ဃုာ်ပာ်ဂီၢ်လၢအကျါ လီၤတံၢ်လီၤဆဲးဒီးဟ့ၣ်ဝဲဒၣ်တၢ်ခွဲးတၢ်ယာ်, ဒီးမ့ၢ်စဲဃဲၤတၢ်လၢအဘၣ်ဖိမံလိာ်အသးဒီးအဝဲန့ၣ်န့ၣ် ပထံၣ်ဘၣ်လၢရိဟင်ဂျာအခိၣ်အနၢ်သ့ၣ်တဖၣ်န့ၣ် အတၢ်သူၣ်မုာ်သးမုာ်ဒီးအတၢ်သးခုဃုာ်ဒီးလၢအတၢ်ကျဲးစၢးအဃိန့ၣ်လီၤန့ၣ် အဝဲဒၣ်လၢယအဲၣ်ဒိးတဲတခါ, ဒီးဆူညါတခါန့ၣ် ဆၢကတီၢ်ခဲအံၤန့ၣ် အဝဲလၢထံဆၢကီၢ်ဆၢ လၢဘင်္ဂလားဒေ့ရှ်အထံဆၢကီၢ်ဆၢမ့ၢ်နီၤ, ခီဖျိလၢအဝဲန့ၣ်န့ၣ် အစၢ်မ့ၢ်ဂ့ၤ, အစိၣ်မ့ၢ်ဂ့ၤ သ့ၣ်တဖၣ်န့ၣ် အတၢ်ကူၣ်အၢကူၣ်သီအိၣ်ဝဲဒၣ်လၢ AA သ့ၣ်တဖၣ်အဖီခိၣ် အကၠါဖဲး ကဟဲမၤဝဲဒၣ်တၢ်အဂီၢ်ဒီး အဝဲပထံၣ်ဘၣ်လၢ AA သ့ၣ်တဖၣ်န့ၣ် အဝဲ ခဲအံၤန့ၣ် ဆါထီၣ်ဝဲဒၣ်လိၣ်ဆူၣ်ယ့ဒီး အဝဲန့ၣ်ဟ့ၣ်မူဟ့ၣ်ဒါစ့ၢ်ကီးဝဲဒၣ် မူစလ့ၣ်အပှၤသ့ၣ်တဖၣ် လၢန့ၣ်သုကြၢးဟံးတၢ်ဘံၣ်တၢ်ဘၢ သုကြၢးဟံးန့ၢ်ဝဲဒၣ် တၢ်ခွဲးတၢ်ယာ် ဒီးသုကြၢးဂၢၢ်က့ၤသု တၢ်လီၢ်တၢ်ကျဲန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်လီၤ. ဒီးဒ်န့ၣ်အသိးခဲအံၤန့ၣ် လၢလိၣ်ဆူၣ်ယ့ ဘၣ်ထွဲဘၣ်ဃးလၢ အဝဲပာ်ဒ့ၣ်ပာ်ကမၣ်လိာ်အသးဒီးရၢၢ်ခၢၣ် sorry အဝဲန့ၣ် ဘင်္ဂလားဒေ့ရှ် နာ်က့တပၤဒီးတပၤန့ၣ် တၢ်ဖံးဆၢအိၣ်ထီၣ်လီၤ. တုၤလၢတၢ်ဖံးဆၢအိၣ်ထီၣ်တဘျီဃီန့ၣ် အဝဲပထံၣ်ဘၣ်လၢအဝဲသ့ၣ်တဖၣ်နာ်က့န့ၣ် တဂၤတဂၤဒီး ဒ်သိးလၢတၢ်ဘံၣ်တၢ်ဘၢသုတထူၣ်ဖျိတဂ့ၤအဂီၢ်ဒီး အဝဲမၤဂ့ၤထီၣ်ဝဲဒၣ်တၢ်ဘံၣ်တၢ်ဘၢန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် တၢ်မနုၤလဲၣ်န့ၣ် အဝဲ ခီပညီ ပတဲဒၣ်အဝဲန့ၣ်န့ၣ် international တစဲးဖိ, အဝဲနီၣ်ဂံၢ်တၢ ခါလၢ international news န့ၣ် အဝဲ Russia နၤ, Russia န့ၣ် ဖဲမဟါကိၣ်န့ၣ် NATO သ့ၣ်တဖၣ်န့ၣ် မၤဝဲဒၣ်ဒ်သိး military exercise မ့ၢ်ဂ့ၤ, ဒီးပကတဲလၢမၤဝဲဒၣ် အရေးပေါ် civil emergency meeting မ့ၢ်ဂ့ၤ သ့ၣ်တဖၣ်ဒီး Russia ဒုးကွၢ်ဝဲဒၣ်ထူၣ်တလူၤဘၣ်ဘၣ်. ဒီးဖဲလၢ Russia ကွၢ်ဝဲဒၣ်တၢ်ထူၣ်တလူၤဘၣ်အဆၢကတီၢ်န့ၣ် ပထံၣ်ဘၣ်လၢညါပူၤကွံာ်ဘျီန့ၣ် Romania အန့ၣ်ဝဲလဲၤဒၣ် Russia န့ၣ် လဲၤတလၢဝဲတစဲးဖိ ဒီးအဝဲန့ၣ်န့ၣ် ခဲအံၤန့ၣ် လၢမဟါကိၣ်န့ၣ် Romania ဝံၤဒီး Poland, Poland ဝံၤဒီးခဲအံၤန့ၣ် Estonia နီၤ, Estonia န့ၣ် အဝဲတဲဒၣ်လၢလဲၤဝဲဒၣ် ကတလၢဝဲဒၣ်ဖဲ 12 မံးနံးလီၤ ကဘီယူၤန့ၣ် ဒီးကဘီယူၤန့ၣ်ခံဘ့ၣ် ဒီးမံဝဲဒၣ်လၢပကတဲလၢ jet ခီန့ၣ် 31 နာ်က့န့ၣ် လီၢ်ခံန့ၣ် တုၤလၢတၢ်ဂ့ၢ်ကဲထီၣ်သးန့ၣ်ဒီး NATO ခီန့ၣ် ကိးဝဲဒၣ် အရေးပေါ် အစည်းအဝေး ဝံၤဒီးအဝဲန့ၣ်န့ၣ် ပျၢ်ထီၣ်ဝဲဒၣ် ကဘီယူၤလၢ 35 မ့ၢ်နီၤ, 35 လၢအမ့ၢ်ဝဲဒၣ် Italy တ့ထီၣ်ဝဲ ဒီး Poland တ့ထီၣ်ဝဲသ့ၣ်တဖၣ်န့ၣ် အဝဲကြေညာလီၤဝဲဒၣ်သုတဘျီဃီစ့ၢ်ကီးလီၤ. အဃိသတးန့ၣ်ဒီး ဆူမဲာ်ညါဟီဒုးမ့ၢ်ကမၤဒ်လဲၣ် ကလဲၤတုၤဖဲလဲၣ်ဟီဒုး တယၢၢ်တဘၣ်မ့ၢ်နီၤ, အဝဲန့ၣ်တခါ. ဒီးဆူညါတခါန့ၣ် အမဲရကၤသူကဒါက့ၤဒၣ် veto အာဏာ လၢအဝဲန့ၣ် အံၣ်စရ့လး ကနုာ်လီၤခးဝဲဒၣ် Gaza Hamas အဂီၢ်န့ၣ်လီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢပအဲၣ်ဒိး တဲဖျါတကဲတမှဲလီၤ. ဆူမဲာ်ညါတဆၢထံၣ်လိာ်သးသနီၤ တၢ်အိၣ်သးဒ်အဝဲန့ၣ် အတၢ်ပိာ်ထွဲန့ၣ် တၢ်ကစီၣ်န့ၣ် နမ့ၢ်ကွၢ်အီၤ ဒ်သိးယတဲန့ၣ် အဝဲခီပညီကဟ့ၣ်ဝဲဒၣ်တဆၢဖိတဆၢဖိ ခီပညီတၢ်ဂ့ၢ်တခါန့ၣ် လဲၤတုၤဖဲလဲၣ်န့ၣ် တလီၤမၢ်ဘၣ်. ခီပညီန့ၣ် ကဟဲထီၣ်က့ၤဝဲဒၣ်လၢ ခီပညီမ့မ့ၢ်လၢပှၤကညီမၤန့ၢ်တၢ်လီၢ်န့ၣ် ခီပညီမၤန့ၢ်ဝဲဒၣ် အမျးကယၤထဲနံၤဒီးကလဲၤဝဲဒၣ်တဆီဖိတဆီဖိ, နပယီၤမ့ၢ်မၤန့ၢ်က့ၤနာ်က့ဒီး အဝဲကလဲၤဝဲဒၣ်တဆီဖိတဆီဖိကအိၣ်ဒၣ်ဆဲးလဲၣ်ကွ့ၢ်ကွ့ၢ်မ့ၢ်နီၤ. နမ့ၢ်ကနၣ်အီၤလၢဆဲးန့ၣ် နတယၢၢ်ဘၣ်. တၢခံသၢနလဲၤကနၣ်လိၤလၢ အတီခိၣ်တီဖၢဒီး နတယၢၢ်တဘၣ်ဘၣ်နီၤ. အဝဲန့ၣ်တခါ ဒီးလီၢ်ခံကတၢၢ်တခါန့ၣ် ယအဲၣ်ဒိးတဲန့ၣ် ခဲအံၤန့ၣ် ဗန်းမော် တိုက်ပွဲန့ၣ် ခဲအံၤန့ၣ် AA န့ၣ် ရၢၢ်ခၢၣ်န့ၣ်ဆံးဝဲဒၣ် ကချ့ၣ်န့ၣ်ဆံးလၢကမၤန့ၢ်ဝဲလီၤ. ဘၣ်ဆၣ်ဒီး တၢ်ကီတၢ်ခဲန့ၣ်အိၣ် ပယီၤသုးခဲအံၤန့ၣ် ခီဖျိလၢအဝဲန့ၣ်န့ၣ် ပှၤအိၣ်လၢဝ့ၢ်ပူၤသ့ၣ်တဖၣ် တပျဲဟးထီၣ်ဝဲဘၣ်. သုဘၣ်အိၣ်ဖဲလီၤ သုဟးထီၣ်တန့ၢ်ဘၣ်. အဝဲန့ၣ်ဒီးကဲထီၣ်ဝဲဒၣ်တၢ်ကီတၢ်ခဲလၢအဝဲန့ၣ် ပှၤကဟးထီၣ်အဂီၢ် ဒီးပှၤမ့ၢ်ဒုးလံဘျီန့ၣ် အဝဲကပာ်ဃုာ်စ့ၢ်ကီးဒီး အဝဲန့ၣ်န့ၣ် ထံဖိကီၢ်ဖိဒူဖိသဝီဖိအဃိသတးဒီး မ့ၢ်တၢ်ကီတၢ်ခဲလီၤ. အဃိသတးန့ၣ် မ့ၢ်တၢ်ကွၢ်ဆၢၣ်မဲာ်အသီစ့ၢ်ကီးတခါလၢ ရၢၢ်ခၢၣ်အဂီၢ် AA sorry KIA အဂီၢ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲအီၤန့ၣ်မ့ၢ်ပှဲၤန့ၣ်လီၤ. မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.